အိၣ်ဆူၣ်လၤကီ ဒီပုၢ်ဝဲၢ်သ့ၣ်ကိးဂၤဒဲး, ယအဲၣ်ဒိးပာ်ဖျါ ဒုးသ့ၣ်ညါဒုးနၢ်ဟူန့ၣ် နသုတၢ်ဂ့ၢ်နီတစဲးဖိ, တၢ်ဂ့ၢ်လၢယကပာ်ဖျါတခါအံၤ ယသ့ၣ်ညါ, ယကဲပှၤလၢယဆၢတဲာ်န့ၢ်ပှၤတၢ်တသ့ဘၣ်, ယကဆၢတဲာ်န့ၢ်ပှၤတၢ်န့ၣ် ယဆၢတဲာ်န့ၢ်ပှၤတၢ်တသ့ဘၣ်. ဒီးဘၣ်မနုၤအဃိလၢယကဘၣ်ဖံးယကဘၣ်မၤ တၢ်သ့ၣ်မၤတၢ်တဖၣ်အံၤန့ၣ်လဲၣ်. တၢ်လၢယဖံးယမၤအံၤန့ၣ် တမ့ၢ်လၢပှၤမၢယၤဘၣ်, ယသူၣ်အိၣ်ယသးအိၣ်, ခီဖျိသးလၢတၢ်သ့ၣ်မၤတၢ်တဖၣ်အံၤန့ၣ် အဝဲဘၣ်တၢ်ဒီးယခိၣ်သၣ်ဃံလံ, ယကသ့တ့ၢ်ကၠီက့ၤသ့ၣ် ယသ့တ့ၢ်တကၠီလၢၤဘၣ်. အဃိန့ၣ်ဒီး ဒ်သိးလၢယနၢ်ဟူဘၣ်လၢကလံၤကျါကလီကျါအသိးန့ၣ်ဒီး ယအဲၣ်ဒိးပာ်ဖျါထီၣ် ဒုးသ့ၣ်ညါဒုးနၢ်ဟူန့ၣ် လၢယတဂၤတၢ်ထံၣ်န့ၣ် နီတစဲးဖိ, မ့ၢ်ယတၢ်ထံၣ်န့ၣ်အကမၣ်ဧါ, မ့ၢ်ယတၢ်ထံၣ်န့ၣ်အဘၣ်ဧါ. တၢ်လၢယအဲၣ်ဒိးပာ်ဖျါဒုးသ့ၣ်ညါဒုးနၢ်ဟူန့ၣ် နသုတၢ်ဂ့ၢ်တၢ်ကျိၤတခါအံၤန့ၣ် အဝဲဘၣ်ထွဲဘၣ်ဃးဝဲလိာ်သးဒီး ကရၢမိၢ်ပှၢ်န့ၣ်လီၤ. တၢ်ဂ့ၢ်တၢ်ကျိၤမ့ၢ်ကမၤသးဒ်လဲၣ်ဃီလဲၣ်, မ့ၢ်ကအၢဧါကသီဧါ, မ့ၢ်ကဂ့ၤဧါကဝါ, မ့ၢ်ကမုာ်ဧါကယုၢ်ဧါန့ၣ် နသုမ့ၢ်အဲၣ်ဒိးသ့ၣ်ညါဘၣ်သး, နသုမ့ၢ်အဲၣ်ဒိးနၢ်ဟူဘၣ်သးန့ၣ်ဒီး လၢနသုအဂီၢ်န့ၣ် တၢ်ကီတၢ်ခဲတအိၣ်နီတမံၤမံၤဘၣ်. အိၣ်ဝဲဒၣ်ထဲတမံၤလၢနသုကဘၣ်ဒိးကနၣ်ဝဲဒၣ်ယတၢ်ဂီၤမူ EP 1 EP အံၤ ယတၢ်ပာ်ဖျါတခါအံၤ စးထီၣ်လၢအခီၣ်ထံး တုၤလၢအကတၢၢ်န့ၣ်လီၤ. နသုကသ့ၣ်ညါဘၣ်. တၢ်လၢယကပာ်ဖျါထီၣ်န့ၣ် အိၣ်ဝဲဒၣ်ဒ်အံၤ ကိးဂၤဒဲးနီၤ. ယနၢ်ဟူဘၣ်လၢကလံၤကျါကလီကျါန့ၣ် ပှၤတဲဝဲဒၣ်လၢ KTLA န့ၣ် အကဲပှၤလၢအတၢ်လီၢ်တၢ်ကျဲတအိၣ်ဘၣ်. ခီဖျိသးလၢ KTLA န့ၣ် အသုးက့တအိၣ်ဘၣ်. ဒီးတၢ်လီၢ်တၢ်ကျဲလၢ KTLA အိၣ်ဝဲဒၣ်အခဲအံၤန့ၣ် မ့ၢ်ဝဲဒၣ် KNU အတၢ်လီၢ်တၢ်ကျဲ. KNU အတၢ်လီၢ်တၢ်ကျဲန့ၣ် အိၣ်ဝဲဒၣ်ဖဲလဲၣ်တတီၤလဲၣ်. KNU အတၢ်လီၢ်တၢ်ကျဲန့ၣ် စးထီၣ်လၢသုးက့ 1 ဒူသထူၣ်ကီၢ်ရ့ၣ်, သုးက့ 2 တီအူကီၢ်ရ့ၣ်, သုးက့ 3 ဖၢလွံၢ်ထူၣ်ကီၢ်ရ့ၣ်, ဒီးသုးက့ 4 ဘျံးတဝဲၢ်ကီၢ်ရ့ၣ်, သုးက့ 5 မုၢ်တြီၢ်ကီၢ်ရ့ၣ်, သုးက့ 6 ဒူပျၢ်ယၤကီၢ်ရ့ၣ်, ဒီးသုးက့ 7 ဖၣ်အၣ်ကီၢ်ရ့ၣ်, သုးက့ 8 လီထံထၣ်စွ့ကီၢ်ရ့ၣ်, သုးက့သ့ၣ်မတၤတဖၣ်န့ၣ် အကဲဝဲဒၣ် KNU တၢ်လီၢ်တၢ်ကျဲ. အဃိန့ၣ်ဒီး တၢ်လၢ KTLA န့ၣ် အသုးက့တအိၣ်ဘၣ်. အသုးက့တအိၣ်ဘၣ်ဒီး အတၢ်လီၢ်တၢ်ကျဲတအိၣ်ဘၣ်. ယနၢ်ဟူဘၣ်လၢပှၤပာ်ဖျါထီၣ်ဝဲဒၣ်န့ၣ် ပှၤတဲဝဲဒၣ်ဒ်န့ၣ် ဒီပုၢ်ဝဲၢ်သ့ၣ်ကိးဂၤဒဲး နသုပဲာ်ထံနီၤဖးကွၢ်မ့ၢ်အမ့ၢ်ဧါ. အမ့မ့ၢ်န့ၣ် ယအဲၣ်ဒိးသ့ၣ်ညါဘၣ်သးဒ်အံၤ, တၢ်လၢ KNU န့ၣ် မ့ၢ်အဝဲကဲမတၤဒုလဲၣ်. တၢ်လၢ KNU န့ၣ် မ့ၢ်အဝဲကဲပှၤကညီဧါ, မ့တမ့ၢ်ဘၣ်ဃီဒီး အဝဲကဲပြးယိာ်ဧါ, မ့တမ့ၢ်ဘၣ်ဃီဒီး အဝဲကဲန့ၣ်မနုၤလဲၣ်, မတၤဒုတမံၤလဲၣ်, မတၤဒုတကလုာ်လဲၣ်. မ့မ့ၢ်ဘၣ်ဖုးလၢ KNU မ့ၢ်ကဲပှၤကညီန့ၣ် အခီပညီန့ၣ် သုးက့ 7 ဘ့ၣ် 8 ဘ့ၣ် လၢအဝဲကဲဝဲဒၣ် KNU တၢ်လီၢ်တၢ်ကျဲန့ၣ် အခီပညီန့ၣ် အဝဲကဲဝဲဒၣ်ပှၤကညီတၢ်လီၢ်တၢ်ကျဲလီၤ. ပှၤကညီတၢ်လီၢ်တၢ်ကျဲဒုး ပှၤကညီဖိလီၤကဘၣ်အိၣ် မ့ၢ်ဧါဒီပုၢ်ဝဲၢ်သ့ၣ်. ပှၤဂုၤပှၤဂၤလၢအတမ့ၢ်ပှၤကညီဖိဘၣ်ဒီး ဟဲအိၣ်လၢပှၤကညီတၢ်လီၢ်တၢ်ကျဲဒုး လ့ၤတက့ၤ ဟဲအိၣ်ဝဲဒၣ်တသ့ဘၣ်. မ့ၢ်လၢယတဂၤတၢ်ထံၣ်န့ၣ် ယထံၣ်ကၠိဒ်န့ၣ်. အအံၤန့ၣ် မ့ၢ်လၢယတဂၤတၢ်ကွၢ်ကၠိဖျါန့ၣ် တၢ်လၢ KTLA ဒီး အဝဲကဲပှၤကညီဒီး ဘၣ်မနုၤအဃိလၢ KTLA န့ၣ် အတၢ်လီၢ်တၢ်ကျဲတအိၣ်ဘၣ်လဲၣ်. တၢ်ကဘၣ်တဲဝဲဒၣ်ဒ်န့ၣ်လဲၣ်. မ့ၢ်ယဲန့ၣ် ပကက့ၤကွၢ်ကဒါဒ်အံၤ KTLA အဝဲကဲပှၤကညီလီၤ. တၢ်လီၢ်တၢ်ကျဲလၢအအိၣ်ဝဲဒၣ်သ့ၣ်မတၤတဖၣ်အံၤန့ၣ် တမ့ၢ်အတၢ်လီၢ်တၢ်ကျဲဘၣ်. မ့ၢ်ဧါ, ပကက့ၤကွၢ်ကဒါဒီးလၢ BGF, PC, DKBA ပှၤသ့ၣ်မတၤတဖၣ်န့ၣ်မး, ပှၤသ့ၣ်မတၤတဖၣ်န့ၣ် အသုကဲပှၤကညီ, အသုပာ်လီၤသး အသုကဲပှၤကညီ, နာ်က့သ့ၣ်အမျးကညး 100 တပှဲၤဘၣ်, 50 မးတပှဲၤဘၣ်. အသုန့ၣ် အသုကဲပှၤကညီဘၣ်ဆၣ် အသုသူၣ်အသုသးလီၤဝဲဒၣ်ပြးယီၤ 90 မျးကယၤန့ၣ် ပှဲၤပှဲၤလီၤဝဲန့ၣ် မ့ၢ်ဒ်သိးလၢယသ့ၣ်ညါန့ၣ်. အဃိန့ၣ်ဒီး ပှၤတဒူၣ်န့ၣ် အကိးလီၤသးလၢအကဲပှၤကညီ ဒီးအသုသူၣ်အသုသးတလီၤပှၤကညီဘၣ်ဒီး ဘၣ်မနုၤအဃိလၢအအိၣ်လၢပှၤကညီတၢ်လီၢ်တၢ်ကျဲန့ၣ်လဲၣ်. ဒီးတၢ်လီၢ်တၢ်ကျဲလၢအသုအိၣ်ဝဲဒၣ်သ့ၣ်မတၤတဖၣ်န့ၣ် တမ့ၢ်လၢအသုသုးက့ဘၣ်, တမ့ၢ်လၢအသုတၢ်လီၢ်တၢ်ကျဲဘၣ်, တၢ်န့ၣ်မ့ၢ်ဝဲဒၣ် KNU တၢ်လီၢ်တၢ်ကျဲ, ပှၤကညီတၢ်လီၢ်တၢ်ကျဲ, ဘၣ်မနုၤအဃိလၢအသုအိၣ်ဝဲဒၣ်န့ၣ်လဲၣ်. ဒီပုၢ်ဝဲၢ်သ့ၣ်ကိးဂၤဒဲး နသုကွၢ်ထံကွၢ်ဆးကွၢ်, ဒီးတၢ်လၢပှၤတဲဝဲဒၣ် KTLA န့ၣ် အတၢ်လီၢ်တၢ်ကျဲမ့ၢ်တအိၣ်ဘၣ်, မ့မ့ၢ်လၢယတဂၤတၢ်ထံၣ်ဒီး KTLA မ့ၢ်အတၢ်လီၢ်တၢ်ကျဲမ့ၢ်တအိၣ်ဘၣ်ဒီး BGF, PC, DKBA သ့ၣ်မတၤတဖၣ်န့ၣ် လ့ၤတက့ၤအတၢ်လီၢ်တၢ်ကျဲတအိၣ်ယံၤဘၣ်. မ့မ့ၢ်လၢယတဂၤတၢ်ကွၢ်ကၠိန့ၣ် တမ့ၢ်ထဲ KTLA အတၢ်လီၢ်တၢ်ကျဲတအိၣ်ဘၣ်န့ၣ် တမ့ၢ်ဘၣ်, တမ့ၢ်ထဲ BGF, တမ့ၢ်ထဲ PC, တမ့ၢ်ထဲ DKBA ဘၣ်, လၢပှၤလၢအတၢ်လီၢ်တၢ်ကျဲတအိၣ်ဘၣ်န့ၣ် KNLA, KNDO, KNU နာ်က့သ့ၣ်အတၢ်လီၢ်တၢ်ကျဲတအိၣ်လၢၤဘၣ်. ဘၣ်မနုၤအဃိယကဘၣ်တဲလၢအတၢ်လီၢ်တၢ်ကျဲတအိၣ်ဘၣ်လဲၣ်. တၢ်လီၢ်တၢ်ကျဲတဖၣ်န့ၣ် တမ့ၢ်ပှၤကညီတၢ်လီၢ်တၢ်ကျဲလၢၤဘၣ်. စးထီၣ်လၢသုးက့ 1 တုၤလၢသုးက့ 7 န့ၣ် လၢညါခါန့ၣ် တၢ်လီၢ်တၢ်ကျဲသ့ၣ်မတၤတဖၣ်န့ၣ်ဒီး အဝဲကဲဝဲဒၣ်ပှၤကညီတၢ်လီၢ်တၢ်ကျဲတန့ၣ် လၢပခိၣ်ပနၢ် လၢအဒုးတ့တၢ် လၢအဟ့ၣ်လီၤတ့ၢ်အသးသမူ လၢအစ့လၢာ်ခီၣ်ခိၣ်အိၣ်ပာ်သ့ၣ်မတၤတဖၣ်န့ၣ် အကဲဝဲဒၣ်ပှၤကညီဖိတၢ်လီၢ်တၢ်ကျဲ, အကဲဝဲဒၣ် KNU သုးက့, ကဲဝဲဒၣ် KNU တၢ်လီၢ်တၢ်ကျဲမ့ၢ်ဝဲန့ၣ်. ဘၣ်ဆၣ်ဃီဒီးလၢပှၤကဲထီၣ်ခိၣ်ပှၤကဲထီၣ်နၢ်ခဲအံၤတသုးန့ၣ် တၢ်လီၢ်တၢ်ကျဲလၢအဝဲကဲဝဲဒၣ်ပှၤကညီတၢ်လီၢ်တၢ်ကျဲသ့ၣ်မတၤတဖၣ်န့ၣ် အသုဆါအီၣ်ကွံာ်ဝဲဒၣ်လၢာ်လံ. လၢအသုဆါအီၣ်ကွံာ်ဝဲဒၣ်အဃိန့ၣ်ဒီး အအိၣ်လၢပှၤစုပူၤဘျီဒီးကဲထီၣ်ပှၤတၢ်, အကဲထီၣ်ပှၤတၢ်ဘျီဒီး ပှၤကွၢ်လၢပှၤကမၤဘၣ်သးဝဲဒၣ်လီၤမ့ၢ်ဧါ, ပှၤကခူၣ်ထူ ပှၤကခူၣ်လွဲ ပှၤကခူၣ်လၢာ်ခူၣ်လ့ ပှၤကတ့ထီၣ်မနုၤလဲၣ်, ပှၤကဟဲတ့ထီၣ်တၢ်တၤကျိၣ်တၤစ့ ပှၤကဟဲဘျၢလီၤကျိၣ်ဘျၢလီၤစ့ လၢတၢ်လီၢ်တၢ်ကျဲသ့ၣ်မတၤတဖၣ်န့ၣ် အအိၣ်လၢပှၤစုပူၤလီၤကဲထီၣ်ပှၤဝဲ ပှၤကွၢ်ဝဲလၢပှၤကမၤဘၣ်သးဝဲဒီး မ့ၢ်ဧါ ဒီပုၢ်ဝဲၢ်သ့ၣ်. အဃိန့ၣ် အမ့မ့ၢ် KNU တၢ်လီၢ်တၢ်ကျဲန့ၣ် ပှၤသ့ၣ်မတၤတဖၣ်န့ၣ် ဘၣ်မနုၤဒုးဃိလၢ KNU တတြီဝဲဒၣ်ဘၣ်လဲၣ်. ပှၤဟဲခူၣ်လၢာ်ခူၣ်လ့ ပှၤဟဲခူၣ်ထူခူၣ်လွဲ ပှၤဟဲတ့ထီၣ်တၢ်လိာ်ကွဲတၢ်တၤကျိၣ်တၤစ့ ပှၤဒိးအိၣ်ထီၣ်တၢ်ကမၣ်မုၣ်တၢ်ကမၣ်ခွါ ဒီးပှၤဟဲဘျၢလီၤကျိၣ်ဘျၢလီၤစ့ လၢ KNU တၢ်လီၢ်တၢ်ကျဲသ့ၣ်မတၤတဖၣ်န့ၣ် ဘၣ်မနုၤအဃိလၢ KNU တတဲတၢ်ဘၣ်လဲၣ်. လၢ KNU တသီၣ်တၢ်နီတဖျၢၣ်ဖျၢၣ်ဘၣ်န့ၣ် ခီဖျိသးလၢတၢ်လီၢ်တၢ်ကျဲသ့ၣ်မတၤတဖၣ်န့ၣ် အဝဲတမ့ၢ်ဝဲဒၣ် KNU တၢ်လီၢ်တၢ်ကျဲလၢၤဘၣ်. တၢ်န့ၣ်ပကွၢ်ဖျါစဲစဲလီၤတၢ်န့ၣ်. အဃိန့ၣ် ပှၤတဂၤလၢအဝဲတဲဝဲဒၣ်လၢ KTLA အတၢ်လီၢ်တၢ်ကျဲတအိၣ်လၢၤဘၣ်န့ၣ် တၢ်လီၢ်တၢ်ကျဲလၢ KTLA အိၣ်ဝဲဒၣ်သ့ၣ်မတၤတဖၣ်န့ၣ် အဝဲကဲဝဲဒၣ် KNU တၢ်လီၢ်တၢ်ကျဲလီၤန့ၣ် တၢ်တခါန့ၣ်ကမၣ်လံ. ပှၤတကျါန့ၣ် တမ့ၢ်လၢပှၤလၢအကပာ်ဖျါထီၣ်လၢတၢ်မ့ၢ်တၢ်တီဘၣ်. ဒ်သိးလၢပှၤဒိကနၣ်တၢ်ဖိတဖၣ်န့ၣ် ကသ့ၣ်ညါဘၣ်တၢ်မ့ၢ်တၢ်တီအသိး ကပာ်ဖျါထီၣ်ဝဲဒၣ်အဂီၢ်အသိးန့ၣ် တမ့ၢ်ဘၣ်. ပှၤတရၢၢ်န့ၣ်လၢအကွၢ်ဝဲဒၣ် KTLA အကွၢ်ဝဲဒၣ်သုးခိၣ်နၢၤဒါတမုာ်ဘၣ်န့ၣ် တဲဆါဝဲဒၣ်တီတီလီၤဝဲန့ၣ် မ့ၢ်ပှၤလၢအတဲဆါတၢ်သ့ၣ်မတၤတဖၣ်န့ၣ် ပကကွၢ်ကဒါလၢညါလၢတချုးလၢ အဝဲဒၣ် KTLA ကဲထီၣ်ဒံးဘၣ်ခါန့ၣ် အတဲဆါမတၤတဂၤလဲၣ် သုသ့ၣ်ညါ တဲဆါဝဲဒၣ် BGF တဲဆါဝဲဒၣ်လုၢ်န့ၢ်လုၢ်ဘၣ် BGF ကဲပှၤကညီသးတလီၤ ပှၤကညီပှၤသးလီၤလုၢ်န့ၢ်လုၢ်ဘၣ် လဲၤမၤန့ၢ်ပှၤတၢ်ဖံးတၢ်မၤလုၢ်န့ၢ်လုၢ်ဘၣ် တဲဝဲဒၣ်ကိးမုၢ်နံၤ တဲဝဲဒၣ်ကိးမံၤဒဲးကိးမံၤဒဲး တုၤလၢ KTLA ဟဲဖျါထီၣ်ဘျီဒီး BGF န့ၣ် အသုသးပ့ၤနီၣ်ဝဲဒၣ်လံ အသုပာ်ပတုာ်ဝဲဒၣ်လံ အသုတဲက့ၤဝဲဒၣ်လၢ KTLA ဒီး ပှၤတဖၣ်န့ၣ် ပမ့ၢ်ကွၢ်ထံကွၢ်ဆးဒီး တမ့ၢ်လၢပှၤလၢအကထိၣ်ဃူထိၣ်ဖိးတၢ်ဘၣ်. တမ့ၢ်လၢပှၤလၢကဒီးအိၣ်ထီၣ်ဝဲဒၣ်တၢ်အဲၣ်တၢ်ကွံလၢပှၤကညီဖိကဒဲဒဲလၢကအိၣ်ဃူအိၣ်ဖိးဂ့ၤ လၢကကၢၢ်ကလိာ်သး ကကဲထီၣ်တမံၤဃီတခါဃီလၢကပျးက့ၤကျဲတဘိဃီန့ၣ် တမ့ၢ်ဘၣ်. ပှၤတရၢၢ်န့ၣ် လၢအကတဲဆါကတဲဟးဂီၤလိာ်သးလိၤလိၤလီၤဝဲန့ၣ်. အဃိန့ၣ် ပှၤဒိကနၣ်တၢ်ဖိသ့ၣ်မတၤတဖၣ် နသုဒိကနၣ်ဝံၤဒီး နသုကဘၣ်ပဲာ်ထံနီၤဖးကွၢ်. ဘၣ်မနုၤအဃိ ယကဘၣ်တဲဝဲဒၣ်လၢ ပှၤကဲခိၣ်ကဲနၢ်အခဲအံၤတသုးန့ၣ် လၢအဝဲကဘၣ်ဆါအီၣ်က့ၤထံ ဘၣ်ဆါအီၣ်က့ၤကီၢ်လဲၣ်. ပကွၢ်ဆူဖျါလံဒီး မ့ၢ်ပှၤယီၢ်သ့ၣ်မတၤတဖၣ်န့ၣ် အတၢ်လီၢ်တၢ်ကျဲမးတမ့ၢ်ဒီး ဘၣ်မနုၤအဃိကဘၣ်ဟဲအိၣ်ဝဲဒၣ်လၢ KNU တၢ်လီၢ်တၢ်ကျဲလဲၣ်. အဟဲအိၣ်လၢ KNU တၢ်လီၢ်တၢ်ကျဲန့ၣ် ဘၣ်မနုၤအဃိလၢပှၤကဲခိၣ်ကဲနၢ်သ့ၣ်မတၤတဖၣ်န့ၣ် အကိာ်ပူၤတအါသးနီတဖျၢၣ်ဖျၢၣ်ဘၣ်လဲၣ်. ဘၣ်မနုၤအဃိလၢအသုတတဲတၢ်နီတမံၤမံၤဘၣ်လဲၣ်. ပကွၢ်ဆူဖျါလံဒီးတၢ်န့ၣ် လၢအသုတတဲတၢ်နီတမံၤမံၤလၢၤဘၣ်န့ၣ် ခီဖျိသးလၢတၢ်လီၢ်တၢ်ကျဲသ့ၣ်မတၤတဖၣ်န့ၣ် အတမ့ၢ် KNU တၢ်လီၢ်တၢ်ကျဲလၢၤဘၣ်. အကဲဝဲဒၣ်ပှၤတၢ်လီၢ်တၢ်ကျဲလံ. KNU ဆါအီၣ်ကွံာ်တၢ်လီၢ်တၢ်ကျဲဒီး ပဆါအီၣ်က့ၤဘျီ အလဲၤအိၣ်လၢပှၤစုပူၤ, အလဲၤအိၣ်လၢပှၤစုပူၤဘျီန့ၣ် အကဲထီၣ်ပှၤတၢ်, အကဲထီၣ်ပှၤတၢ်ဘျီ ပကွၢ်လၢပှၤကမၤဘၣ်သးဝဲဒၣ်လီၤ. ပှၤကအံးဆါလီၤ, ပှၤကစံၣ်ဆါလီၤ, ဒီးကခူၣ်လီၤဖျိဝဲဒၣ် မ့ၢ်ပှၤကမၤထီၣ်ကၢၣ်, ပှၤကမၤရီၤရၣ်, ပှၤကမၤဘၣ်အၢ, ပှၤကမၤဘၣ်သီ, ပှၤကမၤဟးထီၣ်, ပှၤကမၤဘၣ်သးတၢ်မံၤမံၤန့ၣ် ပှၤမၤဝဲဒၣ်သ့လီၤ. ပှၤကခူၣ်ထူခူၣ်လွဲ, ပှၤကဆီထီၣ်တၢ်တၤကျိၣ်တၤစ့, မနုၤဒ်လဲၣ်, ပှၤကဒိးအိၣ်ထီၣ်တၢ်ကမၣ်မုၣ်ကမၣ်ခွါ, ပှၤကသူၣ်ထီၣ်ဝဲဒၣ် ဘှီထီၣ်ဝဲဒၣ် တသံၣ်တၢ်မူၤတၢ်ဘှီးအလီၢ်အကျဲသ့ၣ်မတၤတဖၣ်န့ၣ် အကဲထီၣ်ပှၤတၢ်လံဒီး တၢ်ခွဲးတၢ်ယာ်လၢပှၤဂီၢ်န့ၣ် အိၣ်လံဒီး ပှၤကွၢ်ဒၣ်လၢပှၤကမၤဘၣ်သးဝဲယါ မ့ၢ်ယါ. အဃိန့ၣ် အမ့မ့ၢ် KNU တၢ်လီၢ်တၢ်ကျဲ ကၢကၢနီၢ်နီၢ် ထံထံဆးဆးန့ၣ် ဘၣ်မနုၤအဃိလၢ KNU ကရၢမိၢ်ပှၢ်သ့ၣ်မတၤတဖၣ်န့ၣ် တအါထီၣ်ထးခိၣ်နၢ်ဖျၢၣ်ဖျၢၣ်ဘၣ်လဲၣ်. ပဝဲန့ၣ်န့ၣ်တကးဒံးဘၣ် အါန့ၢ်ဒံးန့ၣ်န့ၣ် ပကထံၣ်ဘၣ်ဝဲဒၣ်လၢ ပှၤမ့ၢ်မၤလၤကပီၤနံၣ်ထီၣ်သီန့ၣ် တဘျီဂ့ၤတဘျီဂ့ၤ တနံၣ်တနံၣ်န့ၣ် ဘၣ်မနုၤအဃိ ပကဘၣ်လဲၤဟံးတၢ်ခွဲးတၢ်ယာ်ဒီးပြၤယီၤလဲၣ်. နီၢ်ခီန့ၣ် ပတၢ်လီၢ်တၢ်ကျဲ ဒီးပနီၢ်ကစၢ်လီၤ. ပအဲၣ်ဒိးမၤဘၣ်သးဒီးပမၤလီၤ. တကြၢးလၢပကဘၣ်လဲၤဟံးတၢ်ခွဲးတၢ်ယာ်ဒီးပြၤယီၤ. ပဝဲန့ၣ်ဒံးတကးဒံးဘၣ် ပြၤယီၤအနီၣ်တယၢ်န့ၣ် ကဘၣ်အိၣ်ထီန့ၢ်ဒံးပှၤကညီအနီၣ်တယၢ်ဒံး. မ့မ့ၢ်ပှၤကညီအတၢ်လီၢ်တၢ်ကျဲ KNU တၢ်လီၢ်တၢ်ကျဲ လိၤလိၤတီတီန့ၣ် ဘၣ်မနုၤအဃိလၢ ပကဘၣ်ဆဲးထီၣ်ဒီးပြၤယီၤအနီၣ်တယၢ်လဲၣ်. တၢ်လၢပဆဲးထီၣ်ဒီးပြၤယီၤအနီၣ်တယၢ်ဒီးတၢ်လၢ ပကမၤလၤကပီၤနံၣ်ထီၣ်သီလၢ ပကဘၣ်လဲၤဟံးတၢ်ခွဲးတၢ်ယာ်လၢပြၤယီၤအိၣ်န့ၣ် အဝဲလဲၤသးဒ်အံၤ ဒီပုၢ်ဝဲၢ်သ့ၣ်, အဝဲလဲၤသးဒ်သိးလၢ ပကဲပှၤကညီဖိလၢပဟးအိၣ်လၢပှၤထံပှၤကီၢ် လၢထံချၢကီၢ်ချၢသ့ၣ်ဟီဒီးမ့ၢ် ယဝဲဒၣ်ခဲအံၤ ယအိၣ်ဖဲကီၢ်ကၠီၣ်တဲၣ်ပူၤ, ယအိၣ်ဖဲကီၢ်ကၠီၣ်တဲၣ်ပူၤအံၤန့ၣ်ဒီး ပကထံၣ်ဘၣ်ဝဲလၢဒီပုၢ်ဝဲၢ်ပိၢ် ဒီပုၢ်ဝဲၢ်စီၤသ့ၣ်မတၤတဖၣ်လၢ အသုမၤလၤကပီၤဝဲဒၣ်နံၣ်ထီၣ်သီန့ၣ် တမ့ၢ်လၢအသုအဲၣ်ဒိးမၤဘၣ်သးဝဲဒၣ်ဒီး အသုမၤဝဲဒၣ်လီၤ. တမ့ၢ်ဘၣ်. အသုကဘၣ်လဲၤဟံးတၢ်ခွဲးတၢ်ယာ်ဒီးပှၤထံကစၢ်ကီၢ်ကစၢ်, ပှၤထံကစၢ်ကီၢ်ကစၢ်မ့ၢ်ဟ့ၣ်ဒုးလီၤ အသုတၢ်ပျဲမးလီၤ အသုနံၤမၤဘၣ်ဝဲဒၣ်. ပှၤထံကစၢ်ကီၢ်ကစၢ်ဟ့ၣ်ဒုးသုတၢ်ပျဲတၢ်ခွဲးတၢ်ယာ်လံ ဘၣ်ဆၣ်ဒီးတၢ်လီၢ်တၢ်ကျဲသ့ၣ်မတၤတဖၣ်န့ၣ် အသုကမၤဝဲဒၣ်ခလီခလီတန့ၢ်ဘၣ်. အသုကဘၣ်လီၤဝဲဒၣ်ဒီးအလုၢ်အပှ့ၤဒံး. ပှဲၤန့ၣ်ဘၣ်တကးဘၣ်န့ၣ် ပမၤလၢပှၤထံလီၢ်ကီၢ်ပူၤန့ၣ် ပှၤနီၣ်တယၢ်န့ၣ် လၢပနီၣ်တယၢ်ကျါန့ၣ် အကဘၣ်ပာ်ဝဲန့ၣ်အလီၤတံၢ်. အဃိန့ၣ် တၢ်လၢပှၤတဂၤလၢအဝဲတဲဝဲဒၣ်လၢ သုးက့နွံဘ့ၣ်ဃိးဘ့ၣ်န့ၣ် အဝဲကဲဝဲဒၣ် KNU သုးက့ ကဲဝဲဒၣ် KNU တၢ်လီၢ်တၢ်ကျဲန့ၣ် KNU မ့မ့ၢ်ပှၤကညီန့ၣ် အခီပညီန့ၣ် တၢ်လီၢ်တၢ်ကျဲသ့ၣ်မတၤတဖၣ်န့ၣ် အဝဲကဲဝဲဒၣ်ပှၤကညီတၢ်လီၢ်တၢ်ကျဲ. အမ့ၢ်ကဲပှၤကညီတၢ်လီၢ်တၢ်ကျဲန့ၣ် ဘၣ်မနုၤအဃိလၢ ပကဘၣ်လဲၤဟံးတၢ်ခွဲးတၢ်ယာ်ဒီးပြၤယီၤလဲၣ်. ဘၣ်မနုၤအဃိ ပကဘၣ်ဟဲထီထီၣ်ဒီးပြၤယီၤနီၣ်တယၢ်လဲၣ်. ဘၣ်မနုၤအဃ ဃိလၢပြယီၤနီတယၢ်န့ၣ် ကဘၣ်အိၣ်ထီန့ၢ်ဒံးပှၤကညီနီတယၢ်လဲၣ်. ဒီပုၢ်ဝဲၢ်သ့ၣ်ကိးဂၤဒဲး နသုပဲာ်ထံနီၤဖးကွၢ်. အဃိန့ၣ် မ့မ့ၢ်လၢယတဂၤတၢ်ပဲာ်ထံနီၤဖးန့ၣ်ဒုး အဝဲန့ၣ် တၢ်လၢ KNU အတၢ်လီၢ်တၢ်ကျဲအတအိၣ်လၢၤဘၣ်. အဃိန့ၣ်ဒီး လၢပသ့ၣ်ညါလံ KNU တၢ်လီၢ်တၢ်ကျဲတအိၣ်လၢၤဘၣ်, ဒီးပမ့ၢ်စူၢ်အီၣ်နာ်အီၣ် ပမ့ၢ်ဒိကနၣ်ဝဲဒၣ် KNU ပှၤကဲခိၣ်ကဲနၢ်သ့ၣ်မတၤတဖၣ်န့ၣ်ဒုး ဆူညါမုၢ်တနံၤဒုး ပကျိာ်ပကျါ ပလုၢ်ပလၢ် ပတၢ်ဃံတၢ်လၤ ပတၢ်န့ၢ်သါ ပလံၤပလဲၢ် ပကလုၢ်တၢ်တဲ တၢ်ခဲလၢာ်ခဲဆ့လၢပဟဲဝံပာ်ဟဲစိာ်ပာ်န့ၢ်ဝဲဒၣ်သ့ၣ်မတၤတဖၣ်န့ၣ်ဒီး ကလီၤမၢ်ဝဲဒၣ်ပျီကစၢ်ဒၣ်န့ၣ်လီၤ. ဒ်သိးလၢအတလီၤမၢ်ဘၣ်န့ၣ်ဒီး တၢ်လၢပဟဲဝံပာ်ဟဲစိာ်ပာ်န့ၢ်ပာ်သ့ၣ်မတၤတဖၣ်န့ၣ်ဒီး ကဘၣ်အိၣ်ဝဲဒၣ်ဒီးအလီၢ်အကျဲ, ပကဘၣ်အိၣ်ဒီးပဂၢၢ်ပူၤ လၢပကပာ်ဖှိၣ် ပကပာ်တံၢ်အီၤ လၢပကသူၣ်လီၤန့ၢ်အီၤ လၢပကဆီလီၤန့ၢ်အီၤ လၢပကခူၣ်လီၤန့ၢ်ဒီးအတူၢ်အတၢၢ်သ့ၣ်မတၤတဖၣ်န့ၣ် အလီၢ်ကအိၣ်န့ၣ်ဒီး ပကဘၣ်အိၣ်ဒီးပတၢ်လီၢ်တၢ်ကျဲ ပကဘၣ်အိၣ်ဒီးပဂၢၢ်ပူၤ. ဒ်သိးလၢပဂၢၢ်ပူၤကအိၣ်န့ၣ်ဒီး ပကဘၣ်မၤဒ်လဲၣ်. ဒ်သိးလၢပဂၢၢ်ပူၤကအိၣ်န့ၣ်ဒီး ပကဘၣ်ဂုာ်န့ၢ်က့ၤလီၤ. ပကဘၣ်ဂုာ်န့ၢ်က့ၤ ပတၢ်လီၢ်ပတၢ်ကျဲလၢပှၤကဲခိၣ်ကဲနၢ်သ့ၣ်မတၤတဖၣ်လၢအဆါအီၣ်ကွံာ်ဝဲဒၣ်န့ၣ်, ဒီးတၢ်လၢပကဂုာ်န့ၢ်တၢ်ဒီး ပကဂုာ်ဝဲဒၣ်ထဲတဂၤခံဂၤဒီး ပဂုာ်တန့ၢ်ဘၣ်. ဒီးပကဘၣ်ပာ်ဖှိၣ်ထီၣ်သး ပကဘၣ်ကၢကလိထီၣ်သး ပကဘၣ်ကဲဝဲဒၣ်တၢ်တမံၤဃီတခါဃီန့ၣ်လီၤ. ဒ်န့ၣ်မးလီၤ ပဂုာ်န့ၢ်ကန့ၢ်, ပမ့ၢ်တအိၣ်ဒ်န့ၣ်ဘၣ်ဒီး ပဂုာ်န့ၢ်တန့ၢ်ဘၣ်. အဃိန့ၣ်ဒီး ဒ်သိးလၢယနၢ်ဟူဘၣ်ပှၤတဂၤခံဂၤသၢဂၤလၢပာ်ဖျါထီၣ်ဝဲဒၣ်အတဲဝဲဒၣ်လၢ တၢ်လၢ KTLA န့ၣ် အတၢ်လီၢ်တၢ်ကျဲတအိၣ်ဘၣ်, ခီဖျိသးလၢ KTLA န့ၣ် အသုးက့တအိၣ်ဘၣ်, တၢ်လၢ KTLA အအိၣ်ဝဲဒၣ်အခဲအံၤန့ၣ် မ့ၢ်ဝဲဒၣ်လၢ KNU သုးက့ ဒီးမ့ၢ်ဝဲဒၣ်လၢ KNU အတၢ်လီၢ်တၢ်ကျဲ အဝဲတဲဝဲဒၣ်ဒ်န့ၣ်, ဒီးယအဲၣ်ဒိးသ့ၣ်ညါဘၣ်သး တၢ်လၢ KNU န့ၣ် မ့ၢ်အတၢ်လီၢ်တၢ်ကျဲအိၣ်ဒီးက့ၤနီၢ်နီၢ်လဲၣ်. တၢ်လၢ KNU န့ၣ် အကဲဝဲဒၣ်ပှၤကညီမ့ၢ်ဧါ, တၢ်လီၢ်တၢ်ကျဲသ့ၣ်မတၤတဖၣ်န့ၣ် အဝဲမ့ၢ်ကဲဝဲဒၣ် KNU တၢ်လီၢ်တၢ်ကျဲဒီး ကဘၣ်ကဲဝဲဒၣ်ပှၤကညီတၢ်လီၢ်တၢ်ကျဲ, အမ့မ့ၢ်ပှၤကညီတၢ်လီၢ်တၢ်ကျဲသ့ၣ်မတၤန့ၣ် ဘၣ်မနုၤအဃိလၢ ပှၤကညီတၢ်လီၢ်တၢ်ကျဲန့ၣ်ဒီး ပှၤကညီအစိတအိၣ်ဘၣ်လဲၣ်. ဘၣ်မနုၤအဃိလၢ ကဘၣ်အိၣ်ထဲပှၤယီၢ်အစိကီၢ်လဲၣ်. တၢ်တခါန့ၣ် ပှၤလၢအတဲဘံၣ်မဲာ်တဲတဲာ်နၢ်တၢ်လၢတဲဝဲဒၣ်လၢ KTLA အတၢ်လီၢ်တၢ်ကျဲတအိၣ်ဘၣ်သ့ၣ်မတၤတဖၣ်န့ၣ် နသုကၠီၣ်ထီၣ်နသုမဲာ်ဒီး နသုကွၢ်ထံကွၢ်ဆးကွၢ် နသုတဲန့ၣ်အဘၣ်. အဃိန့ၣ် ပှၤလၢအတဲတၢ်သ့ၣ်မတၤတဖၣ်န့ၣ် တမ့ၢ်လၢအကကၢကလိထီၣ်တၢ်ဘၣ်, တမ့ၢ်လၢအကထိးဖှိၣ်ထိးဖှိၣ်တၢ်ဘၣ်, တမ့ၢ်လၢအအဲၣ်ဒိးဝဲဒၣ်တၢ်ဃူတၢ်ဖိးဘၣ်, တမ့ၢ်လၢအမုၢ်လၢ်ဝဲဒၣ်လၢပှၤကညီန့ၣ် ကအိၣ်ဃူအိၣ်ဖိးကကဲထီၣ်က့ၤတၢ်တမံၤဃီတခါဃီဘၣ်န့ၣ်ဒီး အသုကွၢ်ဝဲဒၣ်သုးခိၣ်နၤဒါတမုာ်ဘၣ်အဃိန့ၣ်ဒီး တဲဆါဝဲဒၣ် KTLA လိၤလိၤန့ၣ်လီၤ. တၢ်လၢယအဲၣ်ဒိးပာ်ဖျါထီၣ်ဒုးသ့ၣ်ညါန့ၢ်နသုန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတဖၣ်န့ၣ်လီၤ. ဒီးယသ့ၣ်ညါတၢ်လၢယပာ်ဖျါသ့ၣ်မတၤတဖၣ်အံၤန့ၣ်ဒီး တၢ်လၢယကဆၢတဲာ်န့ၢ်ဝဲဒၣ်န့ၣ် ယဆၢတဲာ်န့ၢ်ဝဲဒၣ်တနံၤနီတမံၤမံၤဘၣ် နာ်က့ၤသ့ၣ်ဒီး တၢ်တခါန့ၣ်လီၤ ဝဲအိၣ်တ့ၢ်လၢယခိၣ်နူာ်ပူၤဒီး အိၣ်တ့ၢ်လၢယခိၣ်သၣ်ခံကိးပူၤလံအဃိန့ၣ်ဒီး ဒ်သိးလၢယနၢ်ဟူဘၣ် ဒ်သိးလၢယထံၣ်ဘၣ်ဒီး ယအဲၣ်ဒိးပာ်ဖျါထီၣ်ဘၣ်သးတစဲးဖိက့ၤန့ၣ်လီၤ. လီၢ်ခံကတၢၢ်န့ၣ်ဒီး ယအဲၣ်ဒိးဟ့ၣ်ဝံသးစူၤဘၣ်နသုကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ ပုၢ်ဝဲၢ်နီၢ်ကၠီ တံၤတံၤယၤယၤသ့ၣ်ခဲလၢာ် က့က့ယဲၢ်ပှၤကလုာ်ကညီဖိစီၤ ယပာ်ဖျါထီၣ်သးသ့ၣ်မတၤတဖၣ်အံၤန့ၣ် မ့ၢ်လဲၤဘၣ်ဒိဘၣ်ထံးဝဲဒၣ်လၢနသုခိၣ်သၣ်ဃံန့ၣ်ဒီး ယဟ့ၣ်ဝံသးစူၤဘၣ်နသုန့ၣ်လီၤ. တၢ်ဘျုးကိးဂၤဒဲးလီၤ.